လၢဂ့ၤ တဘျီကဒီး ဒီပုၢ်ဝဲၢ်ကညီဖိနီၤ ယခိၣ်ယနၢ် မိၢ်ပၢ်ဖံဖု တံၤသကိးဒီးဖိဒိၣ်ကၢ်လံၤသ့ၣ်တဖၣ် 19 2025 တၢ်ကစီၣ်တခါအံၤ ယဟံးန့ၢ်ဝဲဒၣ်လၢ စူးထံဆါ live အတၢ်ကစီၣ်ဒီးအတၢ်ပဲာ်ထံနီၤဖး သနာ်က့ယကွၢ်တကတၢၢ်ဘၣ်နီၤ ပှၤတဂၤမ့ၢ်တဲဒၣ်ယံာ်လၢအနၣ်ရံၣ် တဘျီယကွၢ်ယကနၣ်လၢ အီၤ နၢ်ပၢၢ်တၢ်အိၣ်သးလၢအကတိၤတၢ်ဂ့ၢ်မတၤဒုလဲၣ် အဝဲဒၣ်န့ၣ် ယကွဲးနီၣ်ကွဲးဃါပာ်ဒီး ဟဲတဲပၠး အဝဲဒၣ်မ့ၢ်ပှၤလီၢ်လံၤဖီဃးတဂၤလၢကတိၤတၢ်ကစီၣ်လၢအမံၤဟူသၣ်ဖျါ ဒီးမ့ၢ်ပှၤတဂၤလၢအသ့ကျီၢ်တဘျုးကျီၢ်ညါ တၢ်ကစီၣ်သန့ လၢကီၢ်ကၠီၣ်တဲၣ်ပူၤ ပကတဲမးနီၤ တၢ်ဂ့ၢ်န့ၣ် ပာ်ဖျါထီၣ်ဝဲဒ်အံၤ တဲဝဲဒၣ်အခိၣ်တီန့ၣ် တဲဝဲဒၣ်ဒ်အံၤ Donald Trump နၢမူလီၤအသးဒီး Putin လံ, တဲဝဲဒၣ်နီၤ Donald Trump န့ၣ် နၢမူလီၤအသးဒီး Putin လံ, နၢမူစံးတၢ်တမ့ၢ်နၢမူဘီးပာ်ဘၣ် ကၠီၣ်တဲၣ်ကိးဝဲ จูบปาก အခီပညီ mouth to mouth နထးခိၣ်ယၤထးခိၣ်ဒ်သိးလၢ မုၣ်ကနီၤလၢနအဲၣ်ကဲ ဟ့ၣ်တၢ်ဒိဒ်သိးပကစၢ် အတၢ်အဲၣ်ဒိၣ်သ့ၣ်တဖၣ်မး အဝဲဒၣ်န့ၣ် အဝဲ တၢ်ကစီၣ်တခါအံၤကွဲးဝဲဒၣ် အခိၣ်တီန့ၣ် အခီပညီဖးယီၤညါ ဒီးမ့ၢ်ဒၣ်ယဲနီၤ ယလဲၤကနၣ်ကနၣ်ဒီး ယကွဲးနီၣ်ကွဲးဃါ ယဟံးန့ၢ်က့ၤတၢ်ရ့ဒိၣ်သ့ၣ်တဖၣ်မ့ၢ်တၢ်လၢအဘၣ် ပှၤယမါတဂၤဟဲပာ်န့ၢ်ယၤဒီး စိၣ်တါဒီး နၢထီၣ်ဘၣ်ယၤ ထးခိၣ်ထံထီၣ်တကဲဒီး ဒီပုၢ်ဝဲၢ်သ့ၣ်အံၤ ဘၣ်မၤဆိတစဲးဖိ ထးခိၣ်ထံလီၤတကဲ မ့ၢ်ဖးဟဲညါယၤသ့ၣ်ညါဘၣ် အဝဲဒၣ်စိၣ်တါနီၤ ဟဲ ဟံၣ် ဒီးဝံၣ် ကမၤယပှဲၤန့ၣ်လီၤ ပကမၤလဲၤလၢတၢ်ကစီၣ်ဃီ ပှၤတၢ်နၢထီၣ်ဘၣ်နၤ တအီၣ်နီတထံၣ်ဒံးဘၣ် ပှၤလၢထးခိၣ်ထံကလီၤဒီး ဒီပုၢ်ဝဲၢ်သ့ၣ်နီၤ တၢ်ကစီၣ်တခါအံၤ ပာ်ဖျါထီၣ်ဘၣ်ဃးဝဲဒၣ်လၢ တၢ်အိၣ်ဖှိၣ်ဖဲ မဟါတနံၤ လၢ Saudi Arabia, Saudi Arabia ဒီးမ့ၢ်ထံကီၢ်တဘ့ၣ်လၢအထူးတီၤကတၢၢ် ထူလွဲသိ ရ့နီလၢတၢ်ဖီလာ် ဒီးတၢ်မျၢ်ထးသံန့ၣ် အအိၣ်အါကတၢၢ်ဝဲဒၣ်လၢ ကီၢ် Saudi Arabia နီၤ. အဝဲဒၣ်န့ၣ် မတၤတဂၤလဲၣ် လဲၤထံၣ်လိာ်သး အမဲရကၤ Donald Trump ဆှၢဃီၤဝဲဒၣ် အပဒိၣ်ဖးဒိၣ် လဲၤထံၣ်လိာ်သးဒီး Russia အပဒိၣ်ဖးဒိၣ် ဘၣ်မတၤလဲၣ် Putin ဒီး Trump န့ၣ် အဝဲကတိၤသကိးတၢ်နၢ်ပၢၢ်လိာ်သးလံ. ဒ်သိးလၢယတဲတၢ်ကစီၣ်လၢမဟါတဖိးအပူၤကွံာ်န့ၣ် အဝဲဒၣ် တဲဝဲဒၣ်လၢ ကဆှၢဃီၤခၢၣ်စးလၢကလဲၤကတိၤသကိးတၢ်, ဒီးတၢ်ကစီၣ်ပာ်ဖျါဝဲဖဲလၢကတိၤသကိးတၢ်ဝံၤန့ၣ် ဟဲထီၣ်န့ၣ် ဟံးစုကွၢ်မဲာ်လိာ်သး OK လီၤနီၤ. ဒီး ပတဲယၤလဲၣ် တၢ်ထံၣ်န့ၣ် လီၤပလိာ်လိာ်သးခဲလၢာ်ခဲဆ့ လၢတၢ်အိၣ်ဖှိၣ်တဘျီညါ တၢ်သံကွၢ်အိၣ်ထီၣ်ဝဲတၢ်ကီတၢ်ခဲအိၣ်ဧါ, ဒီးအိၣ်ဝဲ Zelensky တ happy ဘၣ်နီၤ, ဒီး Europe ပကိးမးလၢ NATO န့ၣ်နီၤ, ပာ်ဖှိၣ်ထီၣ်သး ပတတဲလၢ Europe ခဲလၢာ်ဘၣ်, ပတဲမးလၢထံကီၢ်လၢအလဲၤအိၣ်လၢ NATO သ့ၣ်တဖၣ် NATO ဧါ NATO ဧါ ကဘၣ်ခဲလၢာ်လီၤ. အဃိသတးန့ၣ် Trump ခီန့ၣ် ထံၣ်ဝဲဒၣ်လၢအပူၤကွံာ်န့ၣ် အမဲရကၤဘၣ်ဒိဒိၣ်ကတၢၢ်ဘၣ် ထုးထီၣ်စ့ ထုးထီၣ်တၢ်ဘူးတၢ်လဲ လၢကမၤစၢၤဝဲတၢ်ဒုးတၢ်ယၤလၢထံတဘ့ၣ်ကီၢ်တဘ့ၣ် တဘ့ၣ်ဘ့ၣ်လၢအအိၣ်ဒီးတၢ်ဒုးတၢ်ယၤန့ၣ် အမဲရကၤဘၣ်ဒိနးကတၢၢ်. ပှၤထံကီၢ်ကါဃၢၤလၢ NATO န့ၣ် မၤတတူၢ်ဆါသးဒ်သိးအမဲရကၤဘၣ်အဃိသတးန့ၣ် Trump ခီန့ၣ် ကွၢ်ကပာ်ကွံာ်ဝဲဒၣ် ပကတဲမး ကွၢ်ကပာ်ကွံာ်ဝဲဒၣ် အ Ukraine ဒီး Europe အဃိသတးန့ၣ် Zelensky ခီဒီး မၤဝဲတသ့, တထံၣ်ဃုဝဲဘၣ် ဟဲပာ်ဖျါထီၣ်ဝဲဘၣ်ဆၣ်သနာ်က့ တၢ်ဂ့ၢ်တခါအံၤ ဟီၣ်ခိၣ်ဒီဘ့ၣ်ပိာ်မုၣ် အတၢ်စိတၢ်ကမီၤအဃိသတးန့ၣ် မၤကလဲၤကလီၤနာ်က့ ယဆိကမိၣ်သးလၢကလီၤတဲာ်ဝဲဒၣ်လၢ Donald Trump အထၢၣ်ပူၤဖဲလီၤလီၤလီၤ. OK ဒီးလၢတၢ်ကစီၣ်သန့တခါအံၤ ပာ်ဖျါထီၣ်ဝဲဒၣ်ဒ်အံၤ ဒီပုၢ်ဝဲၢ်နီၤ Trump န့ၣ် အဲၣ်ဒိးမၤစၢၤဝဲဒၣ် အဲၣ်ဒိးမၤစၢၤဆီၣ်ထွဲဝဲဒၣ် Ukraine ကစီဒီလီၤ. ဘၣ်ဆၣ်သနာ်က့ အဲၣ်ဒိးဝဲဒၣ်လၢ Ukraine န့ၣ် ကဒုးအိၣ်ထီၣ်တၢ်ဃုထၢခိၣ်နၢ်လၢအသီတဘျီကဒီး အခီပညီသ့ၣ်ညါဝဲဒၣ်လၢ Zelenskyy န့ၣ် ပှၤအဲၣ်ဘၣ်အီၤစှၤလီၤ ပှၤမုၢ်လၢ် ဒီးပှၤအိၣ်ဒီးတၢ်ပညိၣ်ကွၢ်စိတနံၤသးလၢအီၤန့ၣ် ပှၤထံဖိကီၢ်ဖိန့ၣ် စှၤလီၤဖးဒိၣ်ဖးလံၤလံ ဒ်န့ၣ် ကဲပကကွၢ် Zelenskyy ဟဲလၢ အမ့ၢ်မတၤတဂၤလၢအခီၣ်ထံး အဝဲမ့ၢ်ဝဲဒၣ် ခွါဂဲၤဒိတဂၤ ပှၤပျး ပှၤဂဲၤဒိလၢ ဟ့ၣ်ထီၣ်တၢ်လီၤနံၤတၢ်သူၣ်ဖှံသးဖှံတဂၤ လၢခံကတၢၢ်ဒီး အဝဲကဲထီၣ်ဝဲဒၣ်ကီၢ်ခိၣ် ကန့ၣ်မ့ၢ်နီၤ, တၢ်အနံၣ်ယံာ်အလါယံာ် လၢတၢ်ကစီၣ်န့ၣ် ပာ်ဖျါစ့ၢ်ကီးဝဲဒၣ် ခီဖျိလၢအမဲရကၤအတၢ်ဆီၣ်ထွဲအဃိသတးန့ၣ် Zelenskyy အတၢ်ထူးတၢ်တီၤအါထီၣ်ဝဲဒၣ်ဒီဒူၣ်ဒီထၢ တၢ်ကစီၣ်စံးဝဲနီၤ တမ့ၢ်ယတဲဘၣ်နီၤ. အခီဖျိလၢအဝဲလဲၤပှ့ၤဝဲအဟံၣ်အဃီလၢ Europe ဒီးအတၢ်လီၢ်တၢ်ကျဲအဒၢးအလီၢ်သ့ၣ်တဖၣ် တကပၤဒီးန့ၣ် ထံကီၢ်ဘၣ်သဂၢၢ်ဝဲဒၣ်ဒီး တၢ်ကီတၢ်ခဲတၢ်ဒုးတၢ်ယၤ ဒီးထံဖိကီၢ်ဖိသ့ၣ်တဖၣ် တၢ်သံတၢ်ပှၢ်အိၣ်ထီၣ်ဝဲအါအါဂီၢ်ဂီၢ်, ဘၣ်ဆၣ်သနာ်က့လၢ Ukraine အကီၢ်ခိၣ်တဂၤအဂီၢ်န့ၣ် အဝဲဒၣ်မ့ၢ်ဘၣ်စံၣ်ဖဲလဲၣ်ဖဲလဲၣ်နာ်က့ အဟီၣ်ခိၣ်လီၢ်ကပ့ၤလီၢ်အဒၢးအလီၢ်ကျိၣ်စ့အိၣ်လၢစ့တၢးပူၤဒီဒူၣ်ဒီထၢလံ. အဃိသတးန့ၣ် စ့လၢအဝဲဒၣ်ပကတဲယလဲၣ်နီၤ Trump ခီဒုး သ့ၣ်ညါဝဲဒၣ်ဒီး အဃိသတးန့ၣ် အဲၣ်ဒိးဝဲဒၣ်လၢ တၢ်ကဃုထၢကဒီး Ukraine အကီၢ်ခိၣ်လၢအသီတဘျီဒီး မ့ၢ်ဘၣ်ဆီၣ်ထွဲပဆီၣ်ထွဲသ့ ကန့ၣ်နီၤ အဝဲဒၣ်န့ၣ် တမံၤကဒီးလၢ တၢ်ဂ့ၢ်လၢအိၣ်ထီၣ်လၢတၢ်ကစီၣ်တခါအံၤအပူၤ ဆူမဲာ်ညါတမံၤဒီးန့ၣ် အဝဲ Trump န့ၣ် Donald Trump စံးဝဲဒၣ်လၢ Zelenskyy န့ၣ် ပှၤလၢအဘၣ်သူၣ်ဘၣ်သးန့ၣ် မျးကယၤန့ၣ် အိၣ်က့ၤထဲ 4% လီၤ. မျးကယၤအိၣ်က့ၤထဲ 4% ဘျီဒီး ကဘၣ်ဝဲဒၣ်လၢ Trump တ okay ဒိၣ်ဒိၣ်က့ဘၣ်မး ပကတဲမးတၢ်တဲလၢာ် ဘၣ်မနုၤလဲၣ်တၢ်ဒုးတၢ်ယၤ အနံၣ်ယံာ်လါယံာ်လံ တဲဝဲဒၣ်နီၤ, တၢ်တဃုထၢတဆီတလဲခိၣ်နၢ်ဘၣ် အနံၣ်ယံာ်လါယံာ် တၢ်ပညိၣ်ကွၢ်စိန့ၣ် မ့ၢ်တၢ်မနုၤလဲၣ် လၢတၢ်အဲၣ်ဒိးဃုထၢခိၣ်နၢ်, အခီပညီ ကမ့ၢ်ဝဲဒၣ်ပှၤလၢထံဖိကီၢ်ဖိ အဲၣ်ဘၣ်အီၤ ဒီး ခံမံၤတမံၤ ခိၣ်နၢ်လၢအသီတဂၤန့ၣ် ကကဲထီၣ်ဝဲပှၤလၢအအဲၣ်တၢ်မုာ်တၢ်ခုၣ်လၢတအဲၣ်တၢ်ဒုးတၢ်ယၤဘၣ်. ဒီးတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်နီၤ အဝဲ Trump န့ၣ် ပာ်ဖးန့ၢ်ဝဲဒၣ် Zelenskyy ဒီး Europe ဒီး လဲၤမၤတံၤမၤသကိးဝဲဒၣ်ဒီး Putin ဒီးဖဲလီၤလီၤန့ၣ် Putin န့ၣ် ကဘၣ်န့ၢ်ဟီၣ်ကဝီၤသ့ၣ်တဖၣ် လၢအဝဲဒၣ်ဒုးဝဲန့ၢ်သ့ၣ်တဖၣ် ကဘၣ်န့ၢ်ဝဲ, ဒီး Trump န့ၣ် စံးဝဲဒၣ်ဒ်အံၤနီၤ, Putin ဟူးထီၣ်ဝဲဒၣ်တူၢ်ဆါသး အါအါဂီၢ်ဂီၢ်လီၤဒီး အပှၤသုးဖိသ့ၣ်တဖၣ် ဘၣ်ယူၤထီၣ်ကွံာ်အသးသမူဒီဒူၣ်ဒီးကျိၣ်ဒီးစ့ဒီးတၢ်ထံကီၢ်တၢ်ထူးတၢ်တီၤသ့ၣ်တဖၣ် အလီၢ်အိၣ်လၢ Putin Russia န့ၣ် ကဒိးန့ၢ်က့ၤတၢ်လၢအကကဲစ့ၢ်ကီး လၢမနုၤအဃိလဲၣ်, တၢ်ဂ့ၢ်တခါန့ၣ် လၢ Trump စံးဝဲန့ၣ်, Trump န့ၣ် အဲၣ်ဒိးသူၣ်ထီၣ်က့ၤဝဲဒၣ်တၢ်အီၣ်ကုးအီပှဲၤလၢကီၢ်ပှၤအမဲရကၤဖိအဂီၢ်, ဒီးတအဲၣ်ဒိးဆူလၢဒ်သိးလၢအပူၤကွံာ်လၢၤဘၣ်, လၢ Biden မၤဝဲန့ၣ် Trump တထံၣ်ဃုာ်ဘၣ်. ခါခဲအံၤန့ၣ် မ့ၢ်ကွၢ်ကွၢ် Trump မ့ၢ်သံမတၤတဂၤ ကမၤက့ၤတၢ်လၢအလီၢ်လဲၣ်. နကွၢ်လၢ TikTok အပူၤ လၢ Reel အပူၤန့ၣ် Facebook Reel အပူၤန့ၣ် ပှၤလၢအဟဲပာ်ဖျါထီၣ်ဝဲဒၣ်ဒီး ကိးမုၢ်နံၤ တနံၤပှဲၤဘျီလဲၣ်သ့ၣ်ညါဘၣ် အဝဲဒၣ်န့ၣ် Donald Trump Junior Trump အဖိခွါတဂၤန့ၣ် အနီၢ်ဖးထီမးနီၤ ပာ်ဖျါထီၣ်ဝဲဒၣ် အဝဲဒၣ်န့ၣ် ပနာ်သပှၢ်တၢၢ်လၢတၢ်လီၤစၢၤလီၤသွဲၣ် လၢ Trump အတၢ်ဆိကမိၣ်ဒီး အတၢ်ပာ်လီၤသး အတၢ်ကူၣ်ထီၣ်ဖးလီၤသ့ၣ်တဖၣ်န့ၣ် ကလီၤစၢၤလီၤသွဲၣ်ဝဲဒၣ်လၢအဖိခွါ အဝဲန့ၣ်ပာ်ဖျါထီၣ်ဝဲလံနသ့ဧါနီၤ ပှၤလၢ ကူၣ်ဘၣ်ကူၣ်သ့တကပၤဒီးမတၤဒုလီၤ Elon Musk နီၤ Elon Musk အဃိသတးန့ၣ် Trump ခီတပျံၤဝဲဒၣ်ပှၤနီတဂၤဘၣ် နာ်က့ ပာ်ကဲဝဲဒၣ် Putin ဒီး Putin န့ၣ် ပ ပာ်ကဲဝဲဒၣ် Trump လၢအမ့ၢ်အတံၤသကိးတဂၤ တကးဒံးဘၣ်နီၤ Trump စံးဝဲဒၣ်လၢ ယတံၤသကိးကိးဂၤဒဲးလီၤ. မတၤတဂၤလီၤ. Putin, Xi Jinping, Kim Jong Un သးရ့အီၤန့ၢ်ကိးဂၤဒဲးလီၤ. ပအဲၣ်ဒိးမၤလဲၤထီၣ်လဲၤထီပထံပကီၢ်တၢ်ဒုးတၢ်ယၤန့ၣ် မ့ၢ်တၢ်လၢအတၢၢ်ကွံာ်ခီလီၤဝဲဒၣ်ကျိၣ်စ့န့ၣ်ရးတလၢနီၤ, တၢ်ကဲဘျုးလၢထံကီၢ်ဂီၢ်န့ၣ်ကြၢး လၢပထံဖိကီၢ်ဖိန့ၣ် ကဒိးန့ၢ်ဝဲဒၣ်ပဒိၣ်အတၢ်မၤစၢၤ တၢ်ဒုးတၢ်ယၤမ့ၢ်အိၣ်ထီၣ်မ့ၢ်ကဲထီၣ်သးဒ်အံၤတဘျီဃီဃီန့ၣ်နီၤ တကဲထီၣ်လၢအမဲရကၤကီၢ်ဘၣ်ဆၣ်သနာ်က့နီၤ, ပမ့ၢ်ဘၣ်ဆီၣ်ထွဲထံကီၢ်ကၢ်ဃၢၤလၢ အက အ့ၣ်လိာ်ကျါလိာ်သးလၢကဒုးလီၤယၤလိာ်သးန့ၣ် ပထံဖိကီၢ်ဖိန့ၣ် ပတဲယၤလဲၣ်, တၢ်လၢကြၢးဒိးန့ၢ်ဝဲဒၣ်န့ၣ် တဒိးန့ၢ်ဝဲဒၣ်လၢၤဘၣ်နီၤ. အဝဲဒၣ်မ့မ့ၢ်တမ့ၢ်သ့ၣ်ညါဘၣ်နီၤ, တၢ်ကစီၣ်စံးဝဲဒီးယစံးပီတၢ်ကစီၣ်ခံ Okay, အဝဲဒၣ်အံၤမ့ၢ်လၢအကတၢၢ်တခါလၢယကတဲသနာ်က့ ကကဲဝဲဒၣ်တၢ်ပဲာ်ထံနီၤဖးနီၤ. တၢ်ပဲာ်ထံနီၤဖးန့ၣ် ဒ်အံၤမး, ဘီမုၢ်ဒိၣ်စိဒိၣ်ကမီၤသၢဘ့ၣ်လၢအမ့ၢ်အမဲရကၤ, Russia, တရူး ဖီၣ်လီၤစုမ့ၢ်န့ၢ်န့ၣ် ဟီၣ်ခိၣ်တဘ့ၣ်အချၢန့ၣ် တၢ်ကမၤသးဒ်လဲၣ်. အဝဲဒၣ်န့ၣ်မ့ၢ်တၢ်သံကွၢ်, ယတတဲညီလၢၤဘၣ်, မ့ၢ်တၢ်သံကွၢ်လၢအဲၣ်ဒိးမၢဒီပုၢ်ဝဲၢ်လၢအပိာ်ထွဲယၤသ့ၣ်တဖၣ်, ဟ့ၣ်ဂံၢ်ဘါယၤသ့ၣ်တဖၣ်လၢက comment စၢၤနီၤ တၢ်ကမၤသးဒ်လဲၣ်. ယဆိကမိၣ်သးလၢ မ့မ့ၢ်လၢယကစၢ်အတၢ်ထံၣ်န့ၣ် ကမ့ၢ်ဝဲတၢ်လၢအဂ့ၤလီၤမးနီၤ. တၢ်ပြၢသ့ၣ်တဖၣ်န့ၣ် ကအိၣ်ဝဲဒၣ်လၢ တၢ်စုသ့ခီၣ်သ့ တၢ်ကူၣ်ဘၣ်ကူၣ်သ့ တၢ်လဲၤထီၣ်လဲၤထီ တၢ်ဖိတၢ်လံၤ အပီးအလီသ့ၣ်တဖၣ် ကလုာ်ကလုာ်လၢကခီတီလဲလိာ်သး နကီၢ်ဒီးယကီၢ် အဝဲဒၣ်န့ၣ် ဟီၣ်ခိၣ်န့ၣ် လိၣ်ဘၣ်တၢ်အဲၣ်နၤဧၢနီၤ. တၢ်သးဝံၣ်အိၣ်တဖျၢၣ်တဲဝဲဒၣ် ဟီၣ်ခိၣ်အံၤလီၢ်ဒိၣ်ဒီးတၢ်အဲၣ် နထံၣ်ဧါ, ဟီၣ်ခိၣ်အံၤလီၢ်ဒိၣ်ဒီးတၢ်အဲၣ်, မတၤတဂၤသးဝံၣ်လီၤ. အဝဲဒၣ်န့ၣ် ပကတဲမးလၢ ကၠီၣ်တဲၣ်ကိးဝဲ မဟါအမျး စးမဟါအမျး မ့ၢ်ဖီၣ်လီၤစုမ့ၢ်န့ၢ်တဘျီဃီဃီန့ၣ် တၢ်ခဲလၢာ်န့ၣ် ကဘှါဆှဲက့ၤဝဲသး, တၢ်အီၣ်ကုးအီပှဲၤန့ၣ် ကဟးက့ၤဝဲ, ပှၤတနီၤနီၤအဲၣ်ဒိးတၢ်ဒုးတၢ်ယၤအဲၣ်ဒိး ဒ်သိး Russia နီၤ Putin န့ၣ် အဲၣ်ဒိးမၤနၢၤ အဲၣ်ဒိးဒုးန့ၢ်ဝဲ, တမ့ၢ် Putin ကမၣ်ဘၣ် Putin န့ၣ် အဘၣ်လၢတဘျုးကပၤ တရူးဂုာ်ကျဲးစၢးလၢ Asia တကပၤ အမဲရကၤဂုာ်ကျဲးစၢးလၢန့ၣ်တကပၤ, အကတၢၢ်ကတၢၢ်န့ၣ် ပှၤတဂၤမးတအဲၣ်ဒိးလၢတၢ်ဟီၣ်ခိၣ်တၢ်ဒုးသၢဘျီတဘျီကုၢ်ထီၣ်သး ကဲထီၣ်သးဘၣ်, ကမ့ၢ်ဝဲဒၣ်တၢ်ဒုးဒၣ်ဝဲဒၣ်လၢ မုၢ်ကျိၤဝဲၤကွာ်ဒီးတၢ်ဖိတၢ်လံၤတၢ်ကူၣ်ဘၣ်ကူၣ်သ့အပတီၢ်, ပမ့ၢ်ကွၢ်ခါအံၤန့ၣ် တၢ်ဒုးဘၣ်ဃးလၢ ပကတဲဒ်လဲၣ် တၢ်ဖိတၢ်လံၤ အဝဲဒၣ်တၢ်ဒုးဘၣ်ဃးလၢတၢ်ဒိၣ်စိလၢ တၢ်ကိးကပၤဒဲး ဘၣ်ဃးလၢစံးဝဲယဲတကပၤတရူးနီၣ်ဂံၢ်တၢ, ခံ တၢ်ဒုးဘၣ်ဃးလၢ တၢ်ဒိၣ်စိဒိၣ်ကမီၤ တဲာ်တဲာ်ဖျုးဖျုးန့ၣ် မ့ၢ်ဝဲဒၣ် Russia Putin, ဒီးတၢ်ဒုးလၢတၢ်ကူၣ်ဘၣ်ကူၣ်သ့အပတီၢ်ထီနီၣ်မ့ၢ် ထံကီၢ်ကါဃၢၤလၢဟီၣ်ခိၣ်ဒီဘ့ၣ်န့ၣ် မ့ၢ်ဒၣ်အမဲရကၤ, အဃိသတးန့ၣ် အဝဲသ့ၣ် Donald Trump န့ၣ် အဲၣ်ဒိး ဒုးဃူဒုးဖိးဝဲဒၣ်ဟီၣ်ခိၣ်တဘ့ၣ်အံၤ လၢ ကကဲထီၣ်ဝဲတၢ်ဃူတၢ်ဖိးဒီး ထံဖိကီၢ်ဖိသ့ၣ်တဖၣ်ကအိၣ်ဘၣ်ဝဲဒၣ်မုာ်မုာ်ခုၣ်ခုၣ် ကလဲၤထီၣ်လဲၤထီဒၣ်ဝဲ, သနာ်က့ဒီး အဝဲဒၣ်ပတဲသ့ပှဲၤအံၤလီၤမး လၢအဝဲသ့ၣ်အတၢ်ပညိၣ်ကွၢ်စိ အတၢ်ရဲၣ်လီၤကျဲၤလီၤန့ၣ် အတၢ်မုၢ်လၢ်တၢ်တိာ်ပာ်န့ၣ် ကအိၣ်ပှဲၤထံလဲၣ်ဒီး ပတသ့ၣ်ညါဘၣ်နာ်က့ဒီး တၢ်လၢအမဲရကၤ မ့ၢ်ဝဲဒၣ်ကၠီဒိၣ်လၢအပူၤကွံာ်လံၤလံၤဒီး တုၤခါအံၤပထံၣ်မးလၢကတိၤသကိးတၢ်ဒီးထံကီၢ်သ့ၣ်တဖၣ်န့ၣ် ထံကီၢ်တအၢၣ်လီၤအီလီၤဘၣ်န့ၣ် တအိၣ်ကြီယ့ၢ်ဘၣ်နီၤ လၢထံကီၢ်လၢအဒိၣ်စိဒိၣ်ကမီၤသ့ၣ်တဖၣ်, မ့မ့ၢ် Ukraine မ့မ့ၢ် Zelensky န့ၣ် အတဲဝဲတသ့နီတမံၤဘၣ်. ဘၣ်မတၤလဲၣ် ပပာ်မးလၢအမဲရကၤအတၢ်ထံၣ် အတၢ်ကွၢ်ပူၤ အတမ့ၢ်တၢ်နီတမံၤဘၣ်. အမဲရကၤမ့ၢ်တဲတၢဒီးကဘၣ်မၤဝဲတၢ, မ့ၢ်တဲခံဒီးကဘၣ်မၤဝဲခံ, အဝဲကျဲးစၢးဒီးအသးလၢ Europe ခါအံၤ Europe နာ်က့ အဝဲဒၣ် Donald Trump တဟ့ၣ်အီၤအလုၢ်အပှ့ၤဘၣ်နီၤ. ဘၣ်မတၤဒ်လဲၣ် လၢအပူၤကွံာ်န့ၣ် ကီၢ်အမဲရကၤဘၣ်စူဝဲဒၣ် ဘၣ်တူၢ်ဆါသးအါနီၣ်မ့ၢ်နသုထံကီၢ်သ့ၣ်တဖၣ်ဒ်န့ၣ်လီၤ. အဝဲမ့ၢ်တၢ်ကစီၣ် ဒီးတၢ်ပဲာ်ထံနီၤဖးလၢအဲၣ်ဒိးဟဲကျီၢ်ထံဂုၤက့ၤ ဒီပုၢ်ဝဲၢ်လၢကညီကျိာ် ပှဲၤဒီးတၢ်ယူးယီၣ်ပာ်ကဲအါ. တၢ်ဘျုး.